Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ February ထီၣ်ဝဲဒၣ် 17 သီနီၤ, 2021, မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်အခီၣ်ထံးကတၢၢ်တခါန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ Biden နီၤ လၢအမ့ၢ်ဒၣ်အမဲရကၤကီၢ်ခိၣ်အသီတဂၤဝဲအံၤန့ၣ်နီၤ အတၢ်ဘှီဘၣ်က့ၤဝဲဒၣ် policy သ့ၣ်တဖၣ်အကျါန့ၣ် ပာ်ဃုာ်ဝဲဒၣ်နီၤ တၢ်ကဟံးန့ၢ်အါထီၣ်ဝဲဒၣ် refugee နီၤ အဝဲန့ၣ်ပှၤဘၣ်ကီဘၣ်ခဲသ့ၣ်တဖၣ်လၢကဟဲသုးလီၤသုးကျဲၤဝဲဒၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် လၢအဝဲန့ၣ်ကီၢ်ခိၣ် Joe Biden နီၤ ထီၣ်ဝဲဒၣ်နီၤ ကီၢ်ခိၣ်အဆိကတၢၢ်တလါဝဲအံၤန့ၣ်နီၤ အဝဲထုးထီၣ်ဝဲဒၣ် executive orders တဘျုးခါမ့ၢ်နီၤ လၢဆီတလဲက့ၤဒၣ် policy အကျါန့ၣ်နီၤ ပာ်ဃုာ်ဝဲဒၣ်နီၤ immigration policy နီၤ ဒီးအတဲဝဲဒၣ်နီၤ ကမၤအါထီၣ်ဝဲဒၣ်နီၤ ပှၤဘၣ်ကီဘၣ်ခဲလၢကဟဲသုးလီၤသုးကျဲၤလၢကီၢ်အမဲရကၤသ့ၣ်တဖၣ်နီၣ်ဂံၢ်န့ၣ်လီၤ. ဒီးပှၤလၢအဝဲန့ၣ် သ့ၣ်ညါနၢ်ပၢၢ်တၢ်သ့ၣ်တဖၣ်နီၤ အဝဲသ့ၣ် တဲပျါဝဲဒၣ် VOA တၢ်ကစီၣ်နီၤ တဲဝဲဒၣ်လၢနီၤ အဝဲန့ၣ်လၢတၢ်ကဘှီဘၣ်က့ၤဝဲဒၣ် ကီၢ်ခိၣ်လီၢ်လံၤ Donald Trump အစိၤနီၤ အဝဲန့ၣ် immigration policy သ့ၣ်တဖၣ်န့ၣ်နီၤ ကတံာ်တာ်နီၤ ကတံာ်တာ် ဒီးလၢကီၢ်ခိၣ်လီၢ်လံၤ Donald Trump အစုပူၤန့ၣ်နီၤ မ့ၢ်ဝဲဒၣ်နီၤ အဆိကတၢၢ်တဘျီလၢအဝဲန့ၣ်ပှၤ လၢထံ အဝဲန့ၣ် immigrant မ့ၢ်နီၤ ပှၤ immigrant ဟဲသုးလီၤသုးကျဲၤအစှၤကတၢၢ်မ့ၢ်နီၤ ဒီးစးထီၣ်ဝဲဒၣ်နီၤ လၢလါ October န့ၣ်နီၤ ကီၢ်အမဲရကၤဒီးဝဲကစးထီၣ်တူၢ်လိာ်ဝဲဒၣ်နီၤ refugee နီၤ ပှၤဘၣ်ကီဘၣ်ခဲနီၤ ထီၣ်ဘးဝဲဒၣ်လၢနီၤ 125,000 လၢဒီတနံၣ်ညါအတီၢ်ပူၤမ့ၢ်နီၤ အဃိသတးန့ၣ် စးထီၣ်လၢလါ October န့ၣ်နီၤ ပကထံၣ်ဘၣ်ဝဲဒၣ်လၢဘၣ်ကီဘၣ်ခဲနီၤ ကဟဲနုာ်လီၤဝဲဒၣ်လၢကီၢ်အမဲရကၤပူၤနီၤ ဒီးအဝဲသ့ၣ်ပာ်ပနီၣ်ဃာ်ဝဲဒၣ် limit န့ၣ်မ့ၢ်နီၤ လၢ တနံၤတနံၤန့ၣ် အိၣ်ဘၣ်ဆၣ်ဒီးလၢကီၢ်ခိၣ်လီၢ်လံၤ Donald Trump အစုပူၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်အစှၤကတၢၢ်တဘျီနီၤ လၢပှၤဘၣ်ကီဘၣ်ခဲလၢအဟဲနုာ်ဝဲနီၤ ပာ်ဃုာ်ဝဲဒၣ်ဒီး immigrant လၢအဟဲနုာ်ဝဲသ့ၣ်တဖၣ်န့ၣ်နီၤ အိၣ်ဝဲဒၣ်နီၤ 105,000 မ့ၢ်နီၤ ဒီးပှၤတဂၤလၢအမံၤမ့ၢ်ဝဲဒၣ်နီၤ Abraham နီၤ လၢအကဲဒၣ် Somalia ဖိတဂၤနီၤ အဝဲလဲၤစံၣ်အိၣ်ဝဲဒၣ်လၢနီၤ ဘၣ်ကီဘၣ်ခဲဒၢဂီၤလၢအမံၤမ့ၢ်ဒၣ် Nairobi လၢ Kenya ဖဲန့ၣ်နီၤ ဒီးလၢ 2004 န့ၣ်နီၤ စးထီၣ်လၢ 2004 လံၤလံၤနီၤ ဒီးအဝဲတီထီၣ်ဝဲဒၣ်လၢကဟဲသုးလီၤသုးကျဲၤဝဲဒၣ်လၢကီၢ်အမဲရကၤ ဒီးလၢ 2017 န့ၣ်နီၤ အဝဲဒိးန့ၢ်ဘၣ်တၢ်ခွဲးတၢ်ယာ်နီၤ approve မ့ၢ်နီၤ လၢကဟဲသုးလီၤသုးကျဲၤဘၣ်ဆၣ်ဒီးနီၤ တတူၢ်ကလာ်နီၤ အမဲရကၤကီၢ်ခိၣ် Donald Trump အဝဲန့ၣ်ထီၣ်ဒီးအဝဲ ဆဲးလီၤဝဲဒၣ် proclamation မ့ၢ်နီၤ လၢကမၤဃံးဝဲဒၣ်တၢ်ဟးထီၣ်က့ၤလီၤလၢ အါတက့ၢ် Muslim ထံကီၢ်သ့ၣ်တဖၣ် ပာ်ဃုာ်စ့ၢ်ကီးဝဲဒၣ်ဒီး Somali ထံကီၢ်မ့ၢ်နီၤ အဃိသတးန့ၣ်နီၤ တဲဝဲဒၣ်ဖဲလၢသးနၢ်ဟူဝဲဒၣ်နီၤ လၢ Muslim ထံကီၢ်သ့ၣ်တဖၣ်နီၤ ဘၣ်တၢ်ပတုာ်အဝဲသ့ၣ်နီၤ ဘၣ်တၢ်တြီအဝဲသ့ၣ်လၢတၢ်ကဟဲနုာ်လၢကီၢ်အမဲရကၤပူၤန့ၣ်နီၤ သးတူၢ်ဘၣ်အဝဲန့ၣ် တမုာ်နီတစဲးဘၣ်နီၤ ဒီးသးသးဘၣ်ဒိဖးဒိၣ်ညါနီၤ ဘၣ်မနုၤဃိလဲၣ်နီၤ တဲဝဲဒၣ်လၢနီၤ အဝဲ အိၣ်ဝဲဒၣ်လၢဒဲကဝီၤပူၤန့ၣ် ဖးယံာ်လံဒီးတၢ်အိၣ်မူန့ၣ်တလီၤတံၢ်လီၤဆဲးဘၣ်အဃိသတးန့ၣ် အဲၣ်ဒိးသုးလီၤသုးကျဲၤဒီးအဲၣ်ဒိးအိၣ်ဝဲဒၣ်လၢထံကီၢ်လၢနီၤ အိၣ်ဒီးပတဲတၢ်လဲၣ် ခါဆူညါလၢအလီၤတံၢ်လီၤဆဲးဘၣ်ဆၣ်ဒီးနီၤ ခိၣ်နၢ်ဒၣ်ဝဲအတၢ်ဆီတလဲတၢ်ဘျၢမ့ၢ်ဂ့ၤ တၢ်ထုးထီၣ်တၢ်ဘျၢမ့ၢ်ဂ့ၤသ့ၣ်တဖၣ်အံၤန့ၣ်နီၤ တမ့ၢ်လၢအိၣ်လၢအဝဲသ့ၣ်အစုပူၤဘၣ်အဃိန့ၣ်နီၤ တဲဒၣ်သးမၤသ့နီတမံၤဘၣ်နီၤ အဝဲတဲပျးဝဲဒၣ်အဝဲန့ၣ် VOA တၢ်ကစီၣ်သန့ဒၣ်ဝဲနီၤ ဒီးတဲဒၣ်ခဲခဲအံၤန့ၣ်နီၤ အဝဲသးခုနီၤ ခီဖျိလၢအဝဲန့ၣ် Joe Biden ဒၣ်ဝဲနီၤ က့ၤအိးထီၣ်က့ၤဝဲဒၣ်ကျဲလၢဘၣ်ကီဘၣ်ခဲသ့ၣ်တဖၣ်နီၤ ကဟဲသုးလီၤသုးကျဲလၢကီၢ်အမဲရကၤနီၤ အဃိသတးန့ၣ်နီၤ တဲဝဲဒၣ်ဘၣ်သ့ၣ်သ့ၣ်နီၤ သးကဟဲဘၣ်ကဒါက့ၤလၢကီၢ်အမဲရကၤနီၤ ဒီး Christopher Bowen နီၤ လၢအမ့ၢ်ဝဲဒၣ် Senior Communication Officer လၢ UNHCR နီၤ UN High Commission for Refugee နီၤ အဝဲတဲဒၣ်မ့ၢ်နီၤ ခီဖျိလၢအဝဲန့ၣ် coronavirus အဝဲန့ၣ် တၢ်ဆါဃၢ်အဃိနီၤ တၢ်ကီတၢ်ခဲအိၣ်စ့ၢ်ကီးနီၤ အတဲဝဲဒၣ်နီၤ တၢ်တၤတၢ်ကအိၣ်ဝဲဒၣ်တဘျုးဘိနီၤ ဘၣ်ဃးဝဲဒၣ်လၢနီၤ တၢ်မၤစၢၤသ့ၣ်တဖၣ်နီၤ ဒီးလၢအဝဲန့ၣ် တၢ်ဒုးအိၣ်ထီၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်လၢကတူၢ်လိာ်ဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်နီၤ ကမ့ၢ်ဝဲဒၣ်တၢ်ကီတၢ်ခဲနီၤ အဃိသတးန့ၣ်နီၤ program ဝဲအံၤန့ၣ်မ့ၢ်နီၤ ခဲအံၤန့ၣ် စးထီၣ်မၤအသးလၢ local အပတီၢ်လံနီၤ လၢလီၢ်ကဝီၤနီၤ အဒိနီၤ Chris O'Meara Vinaraja လၢအမ့ၢ်ဒၣ် CEO လၢ Lutheran Immigration and Refugee Service နီၤ LIRS နီၤ အဝဲတဲဒၣ်မ့ၢ်နီၤ လၢလီၢ်ကဝီၤပတီၢ်န့ၣ်နီၤ အဝဲသ့ၣ်စးထီၣ်သူၣ်ထီၣ်ကဒါက့ၤဝဲဒၣ် program သ့ၣ်တဖၣ်န့ၣ်လံနီၤ တဲဒၣ်ပှၤလၢအပူၤကွံာ်လၢတၢ်ထုးထီၣ်ကွံာ်လၢတၢ်မၤမ့ၢ်ဂ့ၤနီၤ တၢ်ပတုာ်ကွံာ်လၢတၢ်မၤသ့ၣ်တဖၣ်မ့ၢ်ဂ့ၤနီၤ တၢ်က့ၤဃုကိးကဒါက့ၤအီၤ ဒီး refugee အ rule သ့ၣ်တဖၣ်နီၤ ကအိးထီၣ်ကဒါက့ၤဝဲဒၣ် ဒီးပှၤလၢ rule သ့ၣ်တဖၣ်လၢ certification တအိၣ်သ့ၣ်တဖၣ် အဝဲသ့ၣ်မၤသီထီၣ်က့ၤဒၣ် certification ဒီးက့ၤအိးထီၣ်က့ၤဝဲဒၣ်အဝဲန့ၣ် rule မ့ၢ်နီၤ. ဘၣ်မနုၤဃိလဲၣ်နီၤ ပှၤဘၣ်ကီဘၣ်ခဲဟဲဝဲဒၣ်လၢအမဲရကၤန့ၣ်နီၤ တၢ်ကရၢကရိလၢအတူၢ်လိာ်ဒီးကတဲာ်ကတီၤဝဲဒၣ်တၢ်လီၢ်တၢ်ကျဲမ့ၢ်ဂ့ၤဒီး program သ့ၣ်တဖၣ်မ့ၢ်ဂ့ၤန့ၣ်နီၤ မ့ၢ်ဝဲဒၣ် faith based organization မ့ၢ်နီၤ အါတက့ၢ်မ့ၢ်ဒၣ်တၢ်ဘူၣ်တၢ်ဘါကရၢနီၤ လၢအမ့ၢ်ဒၣ် Catholic မ့ၢ်ဂ့ၤနီၤ လၢ Lutheran မ့ၢ်ဂ့ၤဒီးအဂၤသ့ၣ်တဖၣ်နီၤ. ဒီးအတဲဝဲဒၣ်ခဲခဲအံၤန့ၣ်မ့ၢ်နီၤ လီၤဂာ်လၢပှၤအနီၣ်ဂံၢ် 1000 ဃၣ်ဃၣ်ထဲန့ၣ်နီၤ အဝဲသ့ၣ် ready ဝဲဒၣ်လၢကဟးထီၣ်ဝဲလံနီၤ. ဒီးအိၣ်လၢထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်အီၤဒ်န့ၣ် တတဲဘၣ် တဲဒၣ်လီၤလၢ refugee လီၤနီၤ. ဒီးအတဲဝဲဒၣ်မ့ၢ်နီၤ ကီၢ်အမဲရကၤဒၣ်ဝဲနီၤ အဝဲ approve ဝဲဒၣ်မ့ၢ်နီၤ ဟ့ၣ်ဝဲဒၣ်တၢ်ပျဲလၢ refugee ဘၣ်ကီဘၣ်ခဲ 35000 မ့ၢ်နီၤ 35000 ဂၤနီၤ လၢကဟဲနုာ်လီၤဝဲဒၣ်လၢကီၢ်အမဲရကၤပူၤန့ၣ်နီၤ လၢ December 2024 နီၤ. ဘၣ်ဆၣ်ဒီးနီၤ လၢတၢ်ဆူးတၢ်ဆါအဃိ ဒီးလၢတၢ်ဂ့ၢ်အါမံၤအဃိန့ၣ်နီၤ တၢ် refugee အဟဲနုာ်ဘၣ်န့ၣ် ကအိၣ်ဝဲဒၣ်နီၤ 11,814 ထဲန့ၣ်လီၤနီၤ. အဃိသတးန့ၣ်နီၤ စးထီၣ်ဒၣ်လၢလါ October န့ၣ်နီၤ အဝဲသ့ၣ်ကစးထီၣ်ဟဲနုာ်လီၤက့ၤဝဲဒၣ်လၢကီၢ်အမဲရကၤပူၤနီၤ. ဒီးဘၣ်ဃးဝဲဒၣ်လၢတၢ်တူၢ်လိာ်ဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ ပှၤတနီၤနီၤအိၣ်ဝဲဒၣ်ဒီးတၢ်ထံၣ်ကမၣ် တၢ်နၢ်ပၢၢ်ကမၣ်ဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်နီၤ. အတဲဒၣ် တၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်ပှၤအၢပှၤသီ ပှၤတမျိးတမျးဒီးအဝဲန့ၣ် ပှၤလၢအဝဲန့ၣ်အကၢၣ်အကျူဒ်သိးအကဟဲအီၣ်လၢဂီၤတၢ်လီၤ. ဘၣ်ဆၣ်ဒီးနီၤ ပှၤခိထံသ့ၣ်ညါတၢ်ဖိထံၣ်န့ၢ်ဒၣ် တၢ်လၢပှၤကဲဒၣ်ဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ အသကဲးပဝးဂ့ၤဒိၣ်န့ၢ်ဒံးပှၤလၢအအိၣ်ထူလံၤဝဲဒၣ်ဖဲအံၤသ့ၣ်တဖၣ်မ့ၢ်ဂ့ၤ, ဒီးတမ့ၢ်လၢအကမၣ်ကမၣ်ဝဲဒၣ် တၢ်ဒ်သိးပှၤလၢအအိၣ်ထူလံၤဒ်သ့ၣ်တဖၣ်န့ၣ် စှၤဒိၣ်မးမ့ၢ်နီၤ. အဃိသတးန့ၣ်နီၤ refugee သ့ၣ်တဖၣ်န့ၣ်နီၤ တမ့ၢ်ဝဲဒၣ်ပှၤအၢပှၤသီဒ်ပှၤထံၣ်ဒီးပှၤဆိကမိၣ်ဒီးပတဲတၢ်လဲၣ် ပှၤနၢ်ပၢၢ်ကမၣ်အသိးဘၣ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ်တၢ်ပာ်ဖျါနီၤ. ဒီးအဝဲန့ၣ် refugee ကဟဲဝဲဒၣ်လၢထံကီၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ်အီၤဒ်န့ၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးပသ့ၣ်ညါလၢ ပှၤကညီဘၣ်ကီဘၣ်ခဲလၢအအိၣ်ဝဲဒၣ်လၢယိၤကီၢ်ကီၢ်ဆၢန့ၣ်နီၤ ပှၤလၢအတီထီၣ်ပာ်ဒီး အဝဲန့ၣ် အ process ပာ်စၢၤန့ၣ် အိၣ်စ့ၢ်ကီးမ့ၢ်နီၤ. အဃိသတးန့ၣ် ကဟဲစ့ၢ်ကီးဝဲဒၣ်လၢထံဂုၤကီၢ်ဂၤနီၤ. အါတက့ၢ်န့ၣ်နီၤ လၢ Somali သ့ၣ်နီၤ ပထံၣ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ် refugee န့ၣ်လီၤနီၤ. ဒီးပကလဲၤဒၣ်တၢ်ကစီၣ်ဆူညါတခါနီၤ. အဝဲန့ၣ် အဝဲန့ၣ် ဘၣ်ဃးကလံၤမုၢ်သီၣ်ဂီၤတခါန့ၣ် ယလဲၤ delete ဘၣ်ကွံာ်. Okay, ပကလဲၤဝဲဒၣ်တၢ်ကစီၣ်အသီတခါလၢအဘၣ်ဃးဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump နီၤ ဒီးအဝဲန့ၣ် Mitch McConnell လၢအကဲဝဲဒၣ်နီၤ Republican အခိၣ်တဂၤနီၤ အဝဲသ့ၣ်အတၢ်ကတိၤဆါလိာ်သးမ့ၢ်နီၤ တၢ်ကတိၤဆါလိာ်သးကဲထီၣ်ဝဲဒၣ်နီၤ ဒီးပကကွၢ်စၢ်ဝဲနီၤ အဝဲသ့ၣ်ခံဂၤအံၤန့ၣ်နီၤ တၢ်အိၣ်သးနီၤ ဒီးယကပျးန့ၢ်သုအဂီၤတစဲးဖိနီၤ ဒ်သိးအဝဲန့ၣ်သုမ့ၢ်သ့ၣ်ညါဘၣ်န့ၣ် အိၣ်ဝဲဒၣ်ဖဲလဲၣ် ဒီးအဝဲန့ၣ်ကဲဒၣ် Mitch McConnell နီၤ အကဲဝဲဒၣ် Republican အဝဲန့ၣ် leader မ့ၢ်နီၤ အခိၣ်ဒိၣ်နီၤ ဒီးအဝဲန့ၣ် ကီၢ်ခိၣ်လီၢ်လံၤနီၤ Donald Trump ဒီးပှၤခံဂၤန့ၣ်နီၤ လၢအပူၤကွံာ်န့ၣ် အဖီၣ်လိာ်သးဒိၣ်မးနီၤ ဖီၣ်လိာ်သးဒိၣ်မး ဘၣ်မနုၤဃိလဲၣ် Donald Trump ဒၣ်ဝဲကဲဝဲဒၣ် Republican ကီၢ်ခိၣ်မ့ၢ်ဧါနီၤ ဒီး Mitch McConnell ဒၣ်ဝဲန့ၣ်နီၤ မ့ၢ်ဝဲဒၣ် Republican အ leader စ့ၢ်ကီးမ့ၢ်နီၤ. အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢ 4 နံၣ်အတီၢ်ပူၤမ့ၢ်နီၤ ကီၢ်ခိၣ်လီၢ်လံၤ President Donald Trump ဒီး Senate Republican leader မ့ၢ်နီၤ ဘျီၣ်ဒိၣ်ထါခီ အဝဲန့ၣ်လၢ Senate ဘျီၣ်ဒိၣ်ထါခီ Republican အဝဲန့ၣ် အခိၣ်လၢအမ့ၢ်ဒၣ် Mitch McConnell န့ၣ်နီၤ အမ့ၢ်ဝဲဒၣ်ပှၤမၤသကိးတၢ်လၢအဝဲန့ၣ် political နီၤ ထံရူၢ်ကီၢ်သဲးတဖၣ် ဒီးအဝဲသ့ၣ်မၤသကိးတၢ်ဖီၣ်လိာ်ဝဲဒၣ်စုနီၤ ဘၣ်ဃးဝဲဒၣ်လၢ tax cut နီၤ တၢ်မၤစှၤလီၤဝဲဒၣ် အဝဲန့ၣ် တၢ်ခိတၢ်သွဲမ့ၢ်ဂ့ၤနီၤ ဒီး ဘၣ်ဃးဝဲဒၣ်လၢဒ်သိးအဝဲန့ၣ် တၢ်ဃုထၢထီၣ်ဒၣ် Supreme Court အဝဲန့ၣ် ခိၣ်နၢ်မ့ၢ်ဂ့ၤ ဒီး immigration policy သ့ၣ်တဖၣ်မ့ၢ်ဂ့ၤနီၤ, ကီၢ်ခိၣ် Donald Trump အဝဲန့ၣ်အ policy အိၣ်ဒ်လဲၣ်ဒီးသးလီမၤဒ်လဲၣ်န့ၣ်နီၤ, Mitch McConnell န့ၣ်နီၤ အဝဲမၤလၢထီၣ်ပှဲၤထီၣ်ဝဲနီၤ. ဘၣ်မနုၤဃိလဲၣ် ကီၢ်ခိၣ်တဂၤအဝဲမ့ၢ်အဲၣ်ဒိးမၤတၢ်မ့ၢ်ဂ့ၤနီၤ, အိၣ်ဒံးဝဲဒၣ်လၢဘျီၣ်ဒိၣ်ထးခီဘျီၣ်ဒိၣ်လၢ်ခီအစုပူၤနီၤ. အဃိသတးန့ၣ် Mitch McConnell န့ၣ် အကဲဝဲဒၣ်နီၤ ဘျီၣ်ဒိၣ်ထးခီအဝဲန့ၣ်အခိၣ်အဃိသတးန့ၣ်နီၤ လၢ Republican တပၤမ့ၢ်နီၤ. အဃိသတးန့ၣ် ဖဲန့ၣ် လၢကီၢ်ခိၣ်လီၢ်လံၤ Donald Trump ပၢတၢ် 4 နံၣ်အစိၤပူၤန့ၣ်နီၤ, လၢဘျီၣ်ဒိၣ်ထးခီန့ၣ် party member, sorry, ပဒိၣ်လၢအအိၣ်အါကတၢၢ် နီၣ်ဂံၢ်အါကတၢၢ်န့ၣ် မ့ၢ်ဝဲဒၣ် Republican မ့ၢ်နီၤ. အဃိသတးန့ၣ် Mitch McConnell န့ၣ် ကဲဒၣ် majority မ့ၢ်နီၤ, အဝဲန့ၣ် Republican တဖၣ်အခိၣ်မ့ၢ်နီၤ. ဒီးဘၣ်ဆၣ်ဒီးနီၤ အဝဲန့ၣ် ကီၢ်ခိၣ် Donald Trump တဝဲနီၤ ထံၣ်လီၤလၢအဝဲန့ၣ် ဟံၣ်ဝါဝံၤဝံၤနီၤ, လၢအမူဒါဝံၤနီၤ, ဒီးဘၣ်ဃးဝဲဒၣ်လၢနီၤ တၢ်လိာ်ကွီၢ်ကဲထီၣ်သးဝံၤအလီၢ်ခံန့ၣ်နီၤ ပှၤခံဂၤအံၤအတၢ်တဲဆါလိာ်သးန့ၣ်မ့ၢ်နီၤ အိၣ်ထီၣ်ဝဲဒၣ်နီၤ. ဒီး Mitch McConnell န့ၣ် ပှၤလၢအဟ့ၣ်တၢ်ဖးလၢကပျဲပူၤကွံာ်ဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump တဂၤန့ၣ် အဝဲပာ်ဃုာ်စ့ၢ်ကီးနီၤ. စံးတၢ်န့ၣ် အဝဲဟ့ၣ်ဝဲဒၣ်တၢ်ဖးလၢအဝဲန့ၣ် no စံးတၢ်န့ၣ် အဝဲထီဒါဝဲဒၣ် Democrat သ့ၣ်တဖၣ်အတၢ်လိာ်ကွီၢ်မ့ၢ်နီၤ. အဃိသတးန့ၣ် ကီၢ်ခိၣ်လီၢ်လံၤ Donald Trump အဝဲပူၤကွံာ်ဝဲဒၣ်လၢအဝဲန့ၣ် ပူၤကွံာ်ဝဲဒၣ်လၢ တၢ်လိာ်ကွီၢ်တခါန့ၣ်နီၤ, ပှၤဟ့ၣ်ဝဲဒၣ်တၢ်ဖးန့ၣ် 57 ဂၤန့ၣ် ဟ့ၣ်ဝဲဒၣ် yes ဒီး 43 ဂၤန့ၣ် ဟ့ၣ်ဝဲဒၣ် no. ဘၣ်ဆၣ်ဒီးနီၤ အဝဲန့ၣ် အဝဲပူၤကွံာ် ဘၣ်မနုၤဃိလဲၣ်နီၤ, အဝဲ ဘျးစဲဝဲဒၣ်လၢကွီၢ်တခါန့ၣ်ကန့ၢ်အဂီၢ်န့ၣ် ပှၤဟ့ၣ်တၢ်ဖးကဘၣ်ဝဲဒၣ် 67 မ့ၢ်နီၤ. အဃိသတးန့ၣ် စှၤဝဲဒၣ်အဂၤ 10 မ့ၢ်နီၤ. ဒီး Mitch McConnell အီၤဒ်န့ၣ်နီၤ အဝဲတဲဝဲဒၣ်နီၤ တၢ်ဟ့ၣ်တၢ်ဖးလၢအဝဲန့ၣ် အပျဲပူၤကွံာ်ဝဲဒၣ် Trump န့ၣ်နီၤ ဘၣ်မနုၤဃိလဲၣ်, တမ့ၢ်လၢတၢ်နာ်လၢ Trump အတၢ်ကမၣ်တအိၣ်ဘၣ်, တၢ်နာ်ဝဲဒၣ်လၢနီၤ အဝဲထံၣ်လီၤလၢရူပူၤလံအဃိ တၢ်တကြၢးလိာ်ကွီၢ်အီၤဘၣ်လီၤနီၤ. ဘၣ်ဆၣ်ဒီးနီၤ အဝဲတဲဝဲဒၣ်မ့ၢ်နီၤ ယကဖးဒ်အဝဲတဲဝဲဒၣ်နီၤ, There is no question နီၤ none that President Trump is practically and morally responsible for provoking the events of the day နီၤ. တဲဒၣ်တလိၣ်နသံကွၢ် တၢ်သံကွၢ်တအိၣ်ဘၣ်နီၤ, တလိၣ်နသံကွၢ်ဘၣ်နီၤ. ဘၣ်မနုၤဃိလဲၣ်နီၤ ကီၢ်ခိၣ် Donald Trump န့ၣ် မ့ၢ်ဝဲဒၣ်ပှၤတဂၤလၢအဝဲန့ၣ် ပတဲတၢ်လဲၣ် တဆၣ်ထီၣ်တၢ်ဒုးကဲထီၣ်ဒၣ်တၢ်တနံၤညါန့ၣ်နီၤ. He said in a floor speech Saturday afternoon နီၤ, လၢ Saturday afternoon န့ၣ် Mitch McConnell တဲဒၣ်ဒ်န့ၣ်နီၤ. ဒီးတဲဒၣ်နီၤ nothing that Trump had watched the events unfold on television နီၤ. အဝဲန့ၣ်တဲဒၣ်လၢအဝဲန့ၣ် ကီၢ်ခိၣ်လီၢ်လံၤ Donald Trump န့ၣ် အကွၢ်ဝဲဒၣ် Mitch McConnell တဲလၢ television နီၤ. ဒီးအဝဲတဲဒၣ် a mob was assaulting the Capitol in his name နီၤ. တဲဒၣ်ပှၤတဖုန့ၣ်မ့ၢ်နီၤ ပှၤဝဲန့ၣ် ပြူထီၣ်တၢ်တဖုန့ၣ်နီၤ အဝဲန့ၣ်မၤ ပတဲတၢ်လဲၣ် မၤတၢထီၣ်တၢလီၤတၢ်လၢ Capitol မ့ၢ်နီၤ, မၤပျီ မၤတၢထီၣ်တၢလီၤတၢ်မၤ တၢ်ဒ်န့ၣ်လၢအဝဲအမံၤအဃိနီၤ တဲဝဲဒၣ်နီၤ. These criminals were carrying his banners နီၤ, တဲဒၣ်ပှၤအၢပှၤသီသ့ၣ်တဖၣ်အံၤန့ၣ်နီၤ ကၠီၤဝဲဒၣ်အဝဲအ banner မ့ၢ်နီၤ, ဒ်သိးအနီၣ်တယၢ်လၢအအိၣ်ဒီး Donald Trump မံၤသ့ၣ်နီၤ, hanging his flags နီၤ, အနီၣ်တယၢ်သ့ၣ်တဖၣ်အံၤ and screaming their loyalty to him ဒီးကိးပသူထီၣ်ဝဲဒၣ်လၢအတၢ်သူၣ်တီသးရၤလၢအဝဲအဖီခိၣ်မ့ၢ်နီၤ. ဒီး Mitch McConnell တဲဒ်ဝဲနီၤ, this was an intensified crescendo of conspiracy theories orchestrated by an outgoing president who seemed determined to either overturn the voter decision or else torch our institution on the way out နီၤ. တဲဒၣ်အဝဲအံၤန့ၣ်နီၤ မ့ၢ်ဝဲဒၣ်နီၤ conspiracy theory နီၤ, လၢကီၢ်ခိၣ်လၢအစံၣ်လီၤကွံာ်တဂၤနီၤ, လၢအအဲၣ်ဒိးနီၤ ဃၣ်ကွံာ်ဝဲဒၣ် ဘိကွံာ်ဝဲဒၣ် တၢ်ဃုထၢအစၢဝဲန့ၣ် မ့ၢ်တန့ၢ်ဘၣ်ဒီးနီၤ ကဆူထီၣ်ဝဲဒၣ်နီၤ ပဒိၣ်တၢ်သူၣ်ထီၣ်လၢအဝဲန့ၣ်မ့ၣ်အူပူၤမ့ၢ်နီၤ ဒ်န့ၣ်, ဒီးအဝဲန့ၣ် Mitch McConnell တဲဒၣ်ဒ်န့ၣ်, ဒီးအဝဲန့ၣ် ကီၢ်ခိၣ်လီၢ်လံၤ Donald Trump ဒၣ်ဝဲန့ၣ်နီၤ စးထီၣ်ဝဲဒၣ်လၢ Twitter နီၤ ပံးကွံာ်အီၤလၢအဝဲန့ၣ် ပံးကွံာ်အီၤ Twitter န့ၣ် အဝဲတ tweet ဘၣ်ဒၣ်အါလၢၤဘၣ် လၢအပူၤကွံာ်န့ၣ် အဝဲ tweet ဝဲနီၤ ကွဲးဒၣ်သ့ၣ်ဒီယုၢ်တၢ်န့ၣ်မ့ၢ်နီၤ. ဘၣ်ဆၣ်ဒီးနီၤ အဝဲဒိကနၣ်ဒၣ် Mitch McConnell တဲဒၣ်ဒ်န့ၣ် အဝဲက့ၤတဲဆၢက့ၤဝဲမ့ၢ်နီၤ. ဒီးအဝဲတဲဒၣ်ဒ်လဲၣ် Mitch McConnell န့ၣ် မ့ၢ်ပှၤတဂၤလၢအမဲာ်သး မွဲယုၢ်နီၤ အမဲာ်သးခံယုၢ်နီၤ ဒီးအနံၣ်ကမှံတသ့ဘၣ်နီၤ အတဲဒၣ်ဒ်န့ၣ်နီၤ. ဒီးအတဲဝဲဒၣ်နီၤ တဲဒၣ် Republican သ့ၣ်တဖၣ်န့ၣ်မ့ၢ်နီၤ မ့ၢ်စဲးအဝဲန့ၣ် ပိာ်ဒံးဝဲဒၣ် Mitch McConnell အခံန့ၣ်မ့ၢ်နီၤ တမ့ၢ်လၢအကမၤနၢၤတၢ်ဘၣ်နီၤ. တဲဒၣ် he will never do what need to be done နီၤ, တမ့ၢ်လၢအကမၤတၢ်လၢအကြၢးဝံၤဘၣ် or what is right for our country မ့တမ့ၢ်ဘၣ်ဒီးတၢ်လၢအဝဲန့ၣ် အကဘၣ်လၢပထံကီၢ်ဂီၤန့ၣ်ဘၣ်နီၤ. ဒီးအဝဲန့ၣ် Donald Trump တဲဝဲဒၣ်ဒ်န့ၣ်နီၤ. ဒီးအဝဲတဲစ့ၢ်ကီးဝဲဒၣ်လၢနီၤ အဝဲကကတဲာ်ကတီၤအသးလၢ 2022 နီၤ congressional election မ့ၢ်နီၤ တၢ်ကဃုထၢထီၣ်က့ၤဝဲဒၣ်နီၤ ဘျီၣ်ဒိၣ်လၢ်ခီ member 435 ဂၤနီၤ လၢ 2022 အပူၤ ဒ်န့ၣ်အသိးနီၤ အဝဲန့ၣ် ဘျီၣ်ဒိၣ်ထါခီစ့ၢ်ကီးနီၤ senator နီၤ သၢပူတပူဒၣ်ဝဲစ့ၢ်ကီးနီၤ တၢ်ကဃုထၢက့ၤအီၤသီတဝီမ့ၢ်နီၤ. အဃိသတးန့ၣ် ဘျီၣ်ဒိၣ်ထါခီ ဘျီၣ်ဒိၣ်လၢ်ခီပူၤန့ၣ်နီၤ Republican Party member အိၣ်ဆံးအါလဲၣ် ဒီး Democrat Party member အိၣ်ဆံးအါလဲၣ် မ့ၢ်တၢ်ရ့ဒိၣ်ဒိၣ်မး. ဘၣ်မနုၤဃိလဲၣ် အါတက့ၢ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်မ့ၢ်နီၤ. အဃိသတးန့ၣ် ကီၢ်ခိၣ်မ့ၢ်ကဲဝဲဒၣ်မတၤမတၤဒၣ်လဲာ်နီၤ လၢ Senate ဒီးလၢအဝဲန့ၣ် House နီၤ လၢအမ့ၢ်ဝဲဒၣ် ဘျီၣ်ဒိၣ်လၢ်ခီ ဘျီၣ်ဒိၣ်ထါခီန့ၣ် မတၤ control လဲၣ်န့ၣ်နီၤ အရ့ဒိၣ်ဒိၣ်န့ၢ်ဒံးဝဲဒၣ် မတၤကဲကီၢ်ခိၣ်လဲၣ်မ့ၢ်နီၤ. ဘၣ်မနုၤဃိလဲၣ် အါတက့ၢ်ပှၤသ့ၣ်တဖၣ်မ့ၢ်ဝဲဒၣ် ပှၤဂဲၤလိာ် ပှၤကွဲးဝဲဒၣ် bill မ့ၢ်ဂ့ၤ ပှၤထုးထီၣ်တၢ်ဘျၢမ့ၢ်ဂ့ၤ ပှၤမၤတၢ်ဆၢတဲာ်တဖၣ်မ့ၢ်ဂ့ၤနီၤ. ဒီးအဝဲန့ၣ် ဘၣ်ဃးဝဲဒၣ်လၢပှၤခံဖုအတၢ်ကတိၤဝဲန့ၣ် ပှၤခံဂၤအံၤမ့ၢ်နီၤ အတၢ်ကတိၤပတဲတၢ်လဲၣ် ဆါလိာ်သးဝဲအံၤမ့ၢ်နီၤ. နမ့ၢ်ကွၢ်န့ၣ်နီၤ လၢအခီၣ်ထံးန့ၣ်နီၤ video သ့ၣ်မတၤသ့ၣ်အိၣ်လီၤ ကီၢ်ခိၣ်လီၢ်လံၤ Donald Trump ဒၣ်ဝဲ အဝဲပတြၢၤဝဲဒၣ် Mitch McConnell ဒိၣ်နီၢ်မးနီၤ တဲဒၣ်ပှၤတဂၤအံၤအမံၤကအိၣ်တ့ၢ်လၢတၢ်စံၣ်စိၤပူၤနီၤ လၢအကမ့ၢ်ဝဲဒၣ်ခိၣ်နၢ်လၢအဂ့ၤကတၢၢ်နီၤ လၢခိၣ်နၢ်လၢအမၤတၢ် တဲာ်တဲာ်ဖျုးဖျုးနီၤ. ဘၣ်ဆၣ်ဒီးနီၤ ကတိၤဆါလိာ်သးန့ၣ် အဂ့ၤတအိၣ်လၢနီတကွဲးစ့ၢ်ကီးဘၣ်နီၤ. ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဝဲဒၣ် တၢ်အဒိတၢ်တဲာ်လၢမ့ၢ်ဝဲဒၣ် political နီၤ တၢ်လၢပကိးဝဲဒၣ်လၢအဝဲန့ၣ်ထံရူၢ်ကီၢ်သဲးနီၤ အဝဲန့ၣ် ဖဲလၢအဝဲန့ၣ်ကဲဒ်သိၣ်မှံၤခါန့ၣ် ဂ့ၤခဲလၢာ်လၢအအ့ၣ်အထံၣ်ခဲလၢာ်နီၤ ပှၤတဲ ဒီးမ့ၢ်တကဲလၢသိၣ်မှံၤဘၣ်နီၤ မ့ၢ်တကဲလၢပတဲတၢ်လၢ ally ဘၣ်န့ၣ်နီၤ ကတိၤအၢလိာ်သးလီၤနီၤ. ဒီးအဝဲန့ၣ်မ့ၢ်ဒၣ်တၢ်ကစီၣ်တခါ ဒီးပကလဲၤဝဲဒၣ်တၢ်ကစီၣ်ဆူညါတခါမ့ၢ်နီၤ လၢ ကီၢ်ပယီၤတၢ်အိၣ်သးတစဲးမ့ၢ်နီၤ. ကီၢ်ပယီၤတၢ်အိၣ်သးန့ၣ်နီၤ UN right experts နီၤ UN နီၤ ပှၤလၢအဝဲန့ၣ်အဃိထံသ့ၣ်ညါဝဲဒၣ်နီၤ အစိာ်ကွၢ်ဝဲဒၣ်ကီၢ်ပယီၤတၢ်ဂ့ၢ်တၢ်ကျိၤနီၤ တဲဒၣ်လၢ Myanmar youth will not go backward နီၤ ကီၢ်ပယီၤပှၤသးစၢ်သ့ၣ်တဖၣ်န့ၣ်နီၤ တမ့ၢ်လၢအကက့ၤက့ၤလီၢ်ခံဘၣ်နီၤ. ဒီးအတဲဝဲဒၣ်ဒ်လဲၣ်နီၤ UN ပှၤအဝဲန့ၣ် report လၢကီၢ်ပယီၤဒၣ်ဝဲနီၤ အဝဲတဲဝဲဒၣ်လၢနီၤ ပှၤသးစၢ်သ့ၣ်တဖၣ်အံၤန့ၣ်နီၤ အဝဲန့ၣ်နီၤ လ့ၣ်ကွၢ်ဘၣ်ဝဲဒၣ်တၢ်သဘျ့နီၤ တစဲးတမှဲဖိလံနီၤ အဃိသတးန့ၣ်နီၤ လၢအဝဲန့ၣ်သုးအတၢ်ဟံးန့ၢ်ဝဲဒၣ် ထံကီၢ်ဒီးအတၢ်ဟံးန့ၢ်ကွံာ်ဝဲဒၣ်နီၤ တၢ်စိကမီၤဝဲအံၤန့ၣ် ဒီးကက့ၤထုးက့ၤဝဲဒၣ်ထံကီၢ်လၢအလီၢ်ခံန့ၣ်နီၤ တမ့ၢ်လၢအဝဲသ့ၣ်ကတူၢ်လိာ်ဝဲဘၣ်နီၤ. ဒီးအဝဲန့ၣ် Tom Andrew နီၤ လၢအမ့ၢ်ဝဲဒၣ် UN Special Rapporteur နီၤ လၢကီၢ်ပယီၤန့ၣ်နီၤ တဲဒၣ် I am really impressed with the young people နီၤ တဲဒၣ်ပှၤသးစၢ်သ့ၣ်တဖၣ်အံၤန့ၣ်နီၤ အဝဲပတဲတၢ်လဲၣ် သးတပီၢ်စးဒိၣ်မးမ့ၢ်နီၤ သးဘၣ်သူၣ်ဘၣ်သးဒိၣ်မးမ့ၢ်နီၤ လၢ VOA interview အီၤလၢတနံၤညါအံၤန့ၣ်နီၤ ဒီးအဝဲတဲဝဲဒၣ်လၢနီၤ ပှၤသးစၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်မၤလိ သ့ၣ်ညါဝဲဘၣ်တၢ်အိၣ်မူလၢအဝဲန့ၣ်သုးအဖီလာ်နီၤ လၢသုးတၢ်ပၢဖီလာ်လၢအမိၢ်ပၢ်သ့ၣ်ဖံဖုသ့ၣ်နီၤ အအိၣ်နီၤ ဒီးလၢအပူၤကွံာ်နီၤ 5 နံၣ်ထဲန့ၣ်န့ၣ်နီၤ ဖဲလၢကီၢ်ပယီၤဒၣ်ဝဲနီၤ သုးအသးလၢ democracy ကယီကယီနီၤ စံးတၢ်န့ၣ် တမ့ၢ်လၢအကဲ democracy လၢလၢပှဲၤပှဲၤဒံးဘၣ် ဘၣ်ဆၣ်ဒီးသုးအသးကယီကယီနီၤ အဆီတလဲကယီကယီ အိၣ်ထီၣ်ဝဲအံၤန့ၣ်နီၤ တဲဝဲဒၣ်အဝဲန့ၣ် ပှၤသးစၢ်လၢခံတစိၤသ့ၣ်တဖၣ်န့ၣ်နီၤ အဝဲသ့ၣ်နီၤ လ့ၣ်ကွၢ်ဘၣ်ဝဲဒၣ်တၢ်သဘျ့နီၤ တစဲးတမှဲဖိနီၤ တမ့ၢ်လၢလၢပှဲၤပှဲၤဒံးဒၣ်လဲာ်နီၤ ဒီးအတဲဝဲဒၣ်နီၤ These are real young people who are sacrifice everything and risking everything to fight for their future နီၤ Andrew တဲဝဲဒၣ်နီၤ ပှၤသးစၢ်သ့ၣ်တဖၣ်အံၤန့ၣ်နီၤ တဲဝဲဒၣ်မ့ၢ်နီၤ အတၢ်ဟ့ၣ်လီၤကွံာ်ဝဲဒၣ်တၢ်ခဲလၢာ်ခဲဆ့နီၤ ဒီးအဝဲန့ၣ်တၢ်ပျံၤတၢ်လီၤဘၣ်ယိၣ်ခဲလၢာ်ခဲဆ့ဒီး အဝဲသ့ၣ်ဒုးဝဲဒၣ်တၢ်လၢအခါဆူညါအဂီၢ်နီၤ ဒီးတဲဒၣ်နီၤ ပယီၤသုးဒၣ်ဝဲနီၤ အဝဲသ့ၣ် seize power မ့ၢ်နီၤ ဟံးန့ၢ်ကွံာ်တၢ်ဆိကမိၣ်လၢလဲၤဆ့ဆ့လၢလါ February 1 သီ ဒီးဘိးဘၣ်ရၤလီၤဝဲဒၣ်နီၤ emergency ဂ့ၢ်ဂီၢ်အူလၢတနံၣ်အတီၢ်ပူၤနီၤ ဒီးဖီၣ်ဝဲဒၣ် de facto leader လၢအမ့ၢ်ဒၣ် Aung San Suu Kyi, President U Win Myint နီၤ ဒီးအဂၤသ့ၣ်တဖၣ်မ့ၢ်နီၤ ဒီးအဝဲသ့ၣ်ဟံးန့ၢ်ဝဲတၢ်ဆိကမိၣ်န့ၣ် ခီဖျိဝဲဒၣ်လၢ NLD ဒီးဝဲနၢၤဝဲဒၣ်တၢ်ဃုထၢလၢလါ November အပူၤ ဒီးအဝဲသ့ၣ်တဲဝဲဒၣ်လၢနီၤ တၢ်ဃုထၢဝဲအံၤတၢ်လံၣ်တၢ်လီတၢ်တမ့ၢ်တတီအိၣ်နီၤ အဃိသတးန့ၣ် လၢတၢ်န့ၣ်အဃိ အဝဲသ့ၣ်ဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ် ဘၣ်ဆၣ်ဒီးပသ့ၣ်ညါလီၤ ပယီၤသုးဟံးန့ၢ်တၢ်ဆိကမိၣ်လၢတၢ်ဂ့ၢ်မနုၤလဲၣ်န့ၣ် တလိၣ်ပတဲအါလၢၤဘၣ်နီၤ ပယီၤသုးန့ၣ် ပယီၤသုးနီၤ ဒီးအဝဲန့ၣ် Andrew လၢအကဲဝဲဒၣ် independent human rights expert နီၤ, အဝဲစိာ်ကွၢ်ဝဲဒၣ်တၢ်ဂ့ၢ်ဒီးတဲဝဲဒၣ်မ့ၢ်နီၤ, အဝဲ ဘၣ်ယိၣ်ဝဲဒၣ်တၢ်နီၤ, ဘၣ်ယိၣ်ဝဲဒၣ်တၢ်လၢပတဲတၢ်လၢထံကီၢ် အဝဲန့ၣ် မုၢ်ကျိၤဝဲၤကွာ်အဂီၢ်နီၤ, ဒီးဘၣ်ဆၣ်ဒီးနီၤ sanction နီၤ တၢ်မၤဃံဝဲဒၣ် ပတဲတၢ်လၢသုးခိၣ်နၢ်သ့ၣ်တဖၣ်အံၤနီၤ လၢမုၢ်ကျိၤဝဲၤကွာ်န့ၣ် မ့ၢ်ဒၣ်ကျဲထဲတဘိအိၣ်လီၤနီၤ. အဃိသတးန့ၣ် ပှၤတဲဒၣ်လၢ အမဲရကၤသုးကလဲၤခးစၢၤဒ်ဒံးဘၣ်နီၤ, ဘၣ်ဆၣ်ဒီးနဘၣ်နၢ်ပၢၢ်တၢ်လၢ international န့ၣ် အဝဲသ့ၣ်အိၣ်ဒီးတၢ်ဘျၢလီၤနီၤ, ထံကီၢ်ကိးဘ့ၣ်ဒဲးအိၣ်ဒီးတၢ်ဘျၢဒီး ထံဂုၤကီၢ်ဂၤအတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်နုာ်လီၤမၤဖဲအသးတသ့ဘၣ်နီၤ. အဒိတၢ်လၢအကဲထီၣ်လၢကီၢ်ပယီၤခဲအံၤ ထံကီၢ်လၢအတဘၣ်သးဘၣ်န့ၣ် အိၣ်တဘျုးဘ့ၣ်, ဘၣ်ဆၣ်ဒီးတမ့ၢ်လၢအဝဲသ့ၣ်လဲၤခး လဲၤ ပတဲတၢ်လဲၣ် အိးလီၤအိးထီၣ်ဝဲဒၣ်သုးမဲာ်သၣ်မ့ၢ်နီၤ, စစ်မျက်နှာပြင် မ့ၢ်နီၤ, လဲၤအိးထီၣ်သုးမဲာ်သၣ်ဒီးလဲၤခးလီၤတၢ်ဒ်န့ၣ်သ့ဘၣ်. အဝဲသ့ၣ်မၤတၢ်သ့အိၣ်မနုၤဒ်လဲၣ်နီၤ, ဘၣ်တဲန့ၣ် မီၤကၠိတၢ်လီၤနီၤ. ဒီးအဝဲန့ၣ် pressure ဝဲဒၣ် ပယီၤသုးလၢကပာ်လီၤက့ၤတၢ်စိကမီၤဒ်န့ၣ် နဆိကမိၣ်ကဒိကနၣ်တသ့ၣ်ညါဘၣ်နီၤ. ဒီးမၤဃံးဝဲဒၣ်မုၢ်ကျိၤဝဲၤကွာ်, ဘၣ်ဆၣ်ဒီးတၢ်မၤဃံးမုၢ်ကျိၤဝဲၤကွာ်န့ၣ် ဘၣ်ဒိစ့ၢ်ကီးထံဖိကီၢ်ဖိမ့ၢ်နီၤ. အဃိသတးန့ၣ် အါတက့ၢ်န့ၣ် အဝဲသ့ၣ်မၤသ့ဝဲဒၣ်တၢ်ပတီၢ်ထဲနံၣ်လီၤမ့ၢ်နီၤ. လၢကလဲၤလီၤဒီးအဝဲန့ၣ်သုးကျိၤဒီးမနုၤမတၤကလဲၤအိးထီၣ်သုးန့ၣ်မ့ၢ်နီၤ, တကဲထီၣ်ကြီဘၣ်ဒီးအဝဲန့ၣ် နမ့ၢ်ကွၢ်န့ၣ် ထံကီၢ်သ့ၣ်တဖၣ်န့ၣ် အဝဲသ့ၣ်တအဲၣ်ဒိးဒုးတၢ်စ့ၢ်ကီးဘၣ်နီၤ. တၢ်ဒုးတၢ်ယၤန့ၣ်နီၤ လၢာ်ကျိၤလၢာ်စ့အါမး တမ့ၢ်ထဲလၢပှၤသံဘၣ်နီၤ. လၢာ်ကျိၤလၢာ်စ့အါမး ခဲအံၤအမဲရကၤဒုးတၢ်လၢအဝဲန့ၣ် Afghanistan န့ၣ် လၢာ်ဝဲဒၣ်စ့လၢအ trillion မးနီၤ. အဃိသတးန့ၣ်နီၤ အါတက့ၢ်န့ၣ် အမဲရကၤန့ၣ် လဲၤဒုးတၢ်န့ၣ် တမ့ၢ်လၢကကဲထီၣ်အဝဲန့ၣ်ဘၣ်. ဒီးအမဲရကၤကလဲၤဒုးတၢ်န့ၣ် အဝဲသ့ၣ်ကဘၣ်ဃ့န့ၢ်ဝဲဒၣ်တၢ်ခွဲ အဝဲန့ၣ် approval လၢ Congress ပူၤနီၤ. အဃိသတးန့ၣ် အမဲရကၤမ့ၢ်ကလဲၤဒုးဝဲဒၣ်သပှၢ်တၢၢ်န့ၣ်နီၤ ပကနၢ်ဟူဘၣ်လၢအဆိလၢ Congress န့ၣ် အိၣ်ဖှိၣ်လံဒီးကတဲသကိးဝဲ. ခဲအံၤန့ၣ် ပတနၢ်ဟူနီတမံၤဘၣ်. အဃိသတးန့ၣ်မ့ၢ်နီၤ ယထံၣ်ဒၣ်လၢ Facebook ကလၢအမဲရကၤသုးဟူးဂဲၤလၢတရူးပီၣ်လဲၣ်အကဲဘၣ်နီၤ. That's just အဝဲန့ၣ် ပှၤဟးတဲလၢအံၤလၢန့ၣ်လီၤ. တမ့ၢ်ဝဲဒၣ်ပတဲတၢ်လဲၣ် တမ့ၢ်ဒၣ်တၢ်လၢအသံအကၤအိၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်ကွၢ်လၢအမဲရကၤတၢ်ဘျၢဖီခိၣ်နီၤ အဝဲသ့ၣ်မ့ၢ်ကလဲၤအိးထီၣ်တၢ်ဒုးသပှၢ်တၢၢ်န့ၣ် ပကနၢ်ဟူဘၣ်လံမ့ၢ်နီၤ. ဒီးဒ်လဲၣ်ဂ့ၤဂ့ၤသ့ၣ်နီၤ ပှၤသးစၢ်လၢကီၢ်ပယီၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် protest ဝဲနီၤ block ဃာ်ဝဲဒၣ်ကျဲသ့ၣ်နီၤ လၢသိလ့ၣ်နီၤ ဒ်သိးပှၤလဲၤထီၣ်တၢ်မၤသ့တသ့တဂ့ၤအဂီၢ်နီၤ. ဒ်န့ၣ်အသိးနီၤ ပှၤလၢအမၤတၢ်လၢလ့ၣ်မ့ၣ်အူသ့ၣ်တဖၣ်နီၤ ပှၤနီၣ်လ့ၣ်မ့ၣ်အူသ့ၣ်တဖၣ်န့ၣ်ဂ့ၤနီၤ အဝဲန့ၣ် အဝဲသ့ၣ်တဖၣ်န့ၣ်နီၤ တလဲၤတၢ်မၤဘၣ် ဒီးပှၤကမျၢၢ်သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်လဲၤ block ဃာ်ဝဲဒၣ် အဝဲန့ၣ် လ့ၣ်မ့ၣ်အူကျဲနီၤ လၢတၢ်ခံနီၤ ဒီးပယီၤသုးသ့ၣ်လဲၤခး အဝဲသ့ၣ်လဲၤလ့ကွၢ်မနုၤမတၤသ့ၣ်ကဲထီၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်မၤဝဲဒၣ်သပှၢ်ပှၢ်လီၤမ့ၢ်နီၤ. ယဆိကမိၣ်ယကပာ်ထီၣ်န့ၢ်သု video ဘၣ်ဆၣ်ဒီး video တခါန့ၣ် အဝဲန့ၣ် ယ upload အီၤဖဲတန့ၢ်ဘၣ်မ့ၢ် ဘၣ်ဆၣ်ဒီးအဝဲန့ၣ် ခဲအံၤန့ၣ်နီၤ သးစၢ်သ့ၣ်တဖၣ်န့ၣ်မ့ၢ်နီၤ အတပတုာ်ဘၣ်နီၤ. ဒီးသးစၢ်ခဲအံၤန့ၣ်နီၤ တၢ်လၢပှၤသးစၢ်ခဲအံၤန့ၣ် ပှၤကိးဝဲဒၣ် Generation Z နီၤ. Generation Z န့ၣ်ကဲဒၣ် ပှၤလၢအအိၣ်ဖျဲၣ်ဝဲဒၣ်လၢနီၤ အဝဲန့ၣ် ဆံးလဲၣ် သးပ့ၤနီၣ် Generation Z န့ၣ် အကဲဝဲဒၣ် ပှၤလၢအအိၣ်ဖျဲၣ်ဝဲဒၣ်လၢ 97 တုၤဝဲဒၣ်လၢ 2012 မ့ၢ်နီၤ. စံးတၢ်န့ၣ် ပှၤသးစၢ်ခဲအံၤနီၤ အကဲဝဲဒၣ် Generation Z ဒီးအါတက့ၢ်အသးနံၣ်န့ၣ် 24 နံၣ် ဒ်န့ၣ်သ့ၣ်တဖၣ်နီၤ. ဒီးအဝဲအံၤန့ၣ် Generation Z န့ၣ် လၢကီၢ်အမဲရကၤပူၤန့ၣ် ကအိၣ်ဝဲဒၣ် 68 ကကွဲၢ်ညါမ့ၢ်နီၤ, 68 million နီၤ. အဃိသတးန့ၣ် Generation Z လၢအဝဲန့ၣ်ကီၢ်ပယီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်လၢနီၤ တၢ်သဘျ့အိၣ်တစဲးတမှဲအဖီလာ် ပမ့ၢ်ဘၣ်တဲမ့ၢ်နီၤ, လၢ NLD ဒီးအဝဲန့ၣ်ပယီၤသုးဖီၣ်လိာ်စုပၢတၢ် 5 နံၣ် 6 နံၣ်အပူၤန့ၣ်နီၤ. အဃိသတးန့ၣ်နီၤ အဝဲသ့ၣ် ဘၣ်ဃးလၢ social media နီၤ သ့ၣ်တဖၣ်န့ၣ် တၢ်သဘျ့အိၣ်နီၤ, TV channel နီၤ, ကွၢ် YouTube နီၤ, မနုၤမတၤသ့ၣ်နီၤ, တၢ်သဘျ့အိၣ် အဃိသတးန့ၣ် အဝဲသ့ၣ်အဒိက့ၤက့ၤဝဲဒၣ်လၢအဝဲန့ၣ် တၢ်အိၣ်သးလၢအပူၤကွံာ်လၢပဒိၣ်ထီၣ်အစိၤဘၣ်နီၤ. ပဒိၣ်ထီၣ်အစိၤန့ၣ် TV channel န့ၣ် မၤဒ်လဲၣ် သူၣ်နုာ်သးနဲ ပယီၤသုး အဝဲန့ၣ် သးဝံၣ်တၢ် ဘျီဒ်န့ၣ် လဲၤလၢဃိ လဲၤဘါထီၣ်တၢ် အိၣ်လီၤတၢ်တခါန့ၣ် ဒီးလွံၢ်မိၢ်ဒီးမတၤလဲၣ် TV စါလါတခါန့ၣ်လီၤနီၤ. ဒိၣ်ထီၣ်န့ၣ် ကွၢ်ဘၣ်တၢ်ပှဲၤန့ၣ်လီၤနီၤ. YouTube တအိၣ်ဘၣ် တၢ်မနုၤတအိၣ်ဘၣ်နီၤ. အဝဲန့ၣ် တၢ်ကစီၣ်လၢထံကီၢ်ဂၤစ့ၢ်ကီး ပတနၢ်ဟူဘၣ်နီၤ. အဃိသတးန့ၣ် သူၣ်ဘီၣ်သးစၢ်ဖဲန့ၣ်သ့ၣ်တဖၣ် အဝဲသ့ၣ်တအဲၣ်ဒိးက့ၤကဒါက့ၤဘၣ်. ဘၣ်မနုၤဃိလဲၣ် တၢ်လၢအဝဲသ့ၣ်န့ၢ်ဘၣ်တ့ၢ်န့ၣ် တၢ်သဘျ့လၢအဝဲသ့ၣ်ဒိးန့ၢ်ဘၣ်တ့ၢ်တစဲးတမှဲန့ၣ် တအဲၣ်ဒိးဝဲဒၣ်လၢ ပတဲစးဒဲး တၢ်ထံးကွံာ်န့ၢ်ဒၣ်ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဂဲၤလိာ်ဝဲသပှၢ်လီၤ. အဝဲန့ၣ်ကဲဝဲဒၣ်နီၤ တၢ်အုၣ်သးလၢကီၢ်ပယီၤခဲအံၤနီၤ. ဒီးပကလဲၤဝဲဒၣ် အဝဲန့ၣ် စံညါတခါန့ၣ်နီၤ မူခိၣ်ကလံၤသီဂီၤတၢ်အုၣ်သးတစဲးဖိမ့ၢ်နီၤ. ဘၣ်မနုၤဃိလဲၣ် မူခိၣ်ကလံၤသီဂီၤတၢ်အုၣ်သးဒၣ်ဝဲနီၤ လၢကီၢ်အမဲရကၤဒၣ်ဝဲန့ၣ်နီၤ deadly မ့ၢ်နီၤ အဝဲန့ၣ်လီၤပျံၤဒိၣ်မးမ့ၢ်နီၤ. ဒီး okay ကပျးန့ၢ်သုအဂီၤတစဲးဖိနီၤ. အဝဲအံၤန့ၣ်လၢ Texas နီၤ အလဲၣ် အဝဲန့ၣ် သိလ့ၣ် အဝဲန့ၣ်နကွၢ်န့ၣ် နတယာ်ဘၣ်လီၤ ပှၤတဒူၣ်အံၤ တမ့ၢ်ပှၤလၢ Minnesota ဘၣ် တမ့ၢ်ပှၤလၢ Iowa Nebraska ဘၣ်နီၤ. အအံၤကျဲအိၣ်ကပူၤလၢ Texas န့ၣ်နီၤ. ဝး snow လဲၣ်လူ အခီကျဲ okay ဒီးဖဲအံၤန့ၣ်နီၤ တၢ်ဂၢၢ်ကလံၤမုၢ်လီၤဘၣ်ဝဲဒၣ်ကီၢ်အမဲရကၤနီၤ ဟဲစိာ်ဝဲဒၣ်နီၤ အဝဲန့ၣ် snow နီၤ ဘှ့ၣ်တဖၣ် ဒီး freezing rain နီၤ မူခိၣ်ထံလၢအချံသ့ၣ်တဖၣ်နီၤ ဒီးတၢ်ချံန့ၣ်နီၤ အဝဲန့ၣ် ဒုးအိၣ်ထီၣ်ဝဲဒၣ်နီၤ power and water outage နီၤ တၢ်လီၢ်တဘျုးတီၤနီၤ ပှၤလၢအဂၤလၢအကကွဲၢ်လၢအကယၤသ့ၣ်တဖၣ်ကွၢ်ဆၢၣ်မဲာ်ဒၣ်နီၤ မ့ၣ်အူလီၤပံာ်နီၤ ဘျီဒ်န့ၣ်နီၤ ထံစ့ၢ်ကီးတဟဲဘၣ်လီၢ်ဘၣ်စးဘၣ်နီၤ လီၤဆီဒၣ်တၢ်နီၤ ကီၢ်စဲၣ်လၢညီနုၢ်အအိၣ်ဝဲဒၣ်ဒီးမူခိၣ်ကလံၤသီဂီၤလၢအကိၢ်သ့ၣ်တဖၣ်နီၤ အဝဲသ့ၣ်တ ready ဝဲဒၣ်လၢ အဝဲန့ၣ် မူခိၣ်ကလံၤသီဂီၤ ဒ်သိးလၢ အဝဲန့ၣ် ပဝဲ Minnesota Iowa Nebraska သ့ၣ်တဖၣ် အိၣ်ညီနုၢ်ဘၣ် Chicago သ့ၣ်မတၤသ့ၣ်ဘၣ်နီၤ ဒီး အဝဲ အကျဲသ့ၣ်မတၤသ့ၣ်န့ၣ်နီၤ တမ့ၢ်တၢ်ဘှဲၣ်လီၤအံသၣ်ဘၣ် ဒီးအ city သ့ၣ်မတၤသ့ၣ် တအိၣ်ဝဲဒၣ်ဒီး snow plower နီၤ အဝဲန့ၣ်သိလ့ၣ်ဖးဒိၣ်လၢအဝဲန့ၣ် အတွံၢ် အကွၢ်ဝဲဒၣ် snow နီၤ အဝဲန့ၣ်ဘှ့ၣ်ဘၣ်မ့ၢ်နီၤ အဃိသတးန့ၣ် တၢခံသၢန့ၣ်နီၤ snow လီၤကၢ်အံၤဒီးတၢ်ဂၢၢ်န့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်နီၤ ဒီးမ့ၣ်အူအဝဲန့ၣ် မ့ၣ်အူသန့သ့ၣ်မတၤသ့ၣ်န့ၣ်အက့နီၤ ခီဖျိဝဲဒၣ်လၢတၢ်ချံသတူၢ်ကလာ်နီၤ ဒီးအဝဲန့ၣ် ကဲထီၣ်ဝဲဒၣ် power outage မ့ၢ်နီၤ ပှၤလၢတဒိးန့ၢ်ဘၣ်ဝဲဒၣ်မ့ၣ်အူန့ၣ်နီၤ ကအိၣ်ဝဲဒၣ်နီၤ အဂၤန့ၣ်နီၤ အကကွဲၢ် 100 ညါနီၤ လၢ Texas ဖဲန့ၣ်နီၤ တုၤဝဲဒၣ်လၢနီၤ New England နီၤ အဝဲန့ၣ်လၢ Wednesday နီၤ ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်နီၤ ဘှ့ၣ်ဒီးအဝဲန့ၣ်တၢ်ချံဒိၣ်ဒိၣ်ကလဲာ်သ့ၣ်တဖၣ်မ့ၢ်နီၤ ဒီးပှၤသံဝဲဒၣ်န့ၣ်နီၤ လၢကီၢ်အမဲရကၤဒီဘ့ၣ်နီၤ across United States န့ၣ်နီၤ ပှၤသံဝဲဒၣ်လၢတၢ်ဂၢၢ်အဃိန့ၣ် အိၣ်ဝဲဒၣ် 37 ဂၤညါမ့ၢ်နီၤ 37 ဂၤ မဟါကတနံၤန့ၣ် ပှဲၤဂၤလၢ 35 ဂၤနီၤ အဃိသတးန့ၣ် တနံၤညါအံၤန့ၣ် ထီၣ်ဘးဝဲဒၣ်လၢ 37 ဂၤနီၤ ဒီး weather system မ့ၢ်နီၤ weather system ဒီးဝဲနီၤ အဝဲသ့ၣ် forecast ဝဲဒၣ် တဲဆိဝဲဒၣ်လၢဘၣ်သ့ၣ်သ့ၣ်တၢ်ကဂၢၢ်ဝဲဒၣ်အါန့ၢ်ဒံး 6 သီညါမ့ၢ်နီၤ မ့မ့ၢ်လၢ Minnesota ဖဲအံၤဒ်ပကွၢ်န့ၣ်နီၤ လီၤဂာ်ဝဲဒၣ်လၢတၢ်ကကလၢၤထီၣ်တစဲးဖိနီၤ တုၤဝဲဒၣ်လၢနွံကတၢၢ်ဒီးဆူမဲာ်ညါနီၤ ဘၣ်ဆၣ်ဒီးလၢဖဲန့ၣ်န့ၣ်နီၤ ကလံၤထံးတပၤန့ၣ်နီၤ အဝဲသ့ၣ်တၢ်ကဂၢၢ်အါဒံးမ့ၢ်နီၤ ဒီးတဲဒၣ်ထံဒိၣ်လီၤနီၤ ခီဖျိဝဲဒၣ်လၢအဝဲန့ၣ်ထံပဲာ်လိသ့ၣ်တဖၣ်န့ၣ် သဲးဖးထီၣ်မတၤသ့ၣ်မ့ၢ်ဂ့ၤနီၤ ဒီးအဝဲန့ၣ် ပှၤ 16 ကကွဲၢ်ထဲန့ၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ အဝဲန့ၣ်ထံဒိၣ်လီၤတၢ်နီၤ ထံထီၣ်ဒံးနီၤ ပၣ်ဃုာ်ဝဲဒၣ်ဒီး Atlanta, Raleigh နီၤ အဝဲန့ၣ် National Weather Service ဒၣ်ဝဲ အဝဲသ့ၣ်ဘိးဘၣ်ရၤလီၤဝဲဒၣ်နီၤ ဒ်န့ၣ်အသိးတဲဒၣ်လၢ Georgia တုၤဝဲဒၣ်လၢ Carolina ဒီးအဝဲန့ၣ် တုၤဝဲဒၣ်လၢ Friday morning စ့ၢ်ကီးနီၤ တၢ်ကဂၢၢ်စ့ၢ်ကီးဝဲဒၣ်နီၤ တၢ်ဟ့ၣ်ပလီၢ်ဝဲဒၣ်နီၤ ဒီးအဝဲန့ၣ် တၢ်ဂၢၢ်ဝဲအံၤန့ၣ်နီၤ အလီၤဘၣ်ဝဲဒၣ်နီၤ Central နီၤ လၢကီၢ်အမဲရကၤနီၤ ခၢၣ်သးဒီး Southern US နီၤ ဒီးကလံၤထံး US နီၤ ဒီးအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢမ့ၣ်အူသ့ၣ်နီၤ လီၤပံာ်သ့ၣ်နီၤ ပှၤခံကကွဲၢ်ဒီးယဲၢ်ကလီၢ်ဘျဲၣ်နီၤ ဟံၣ်ဃီသ့ၣ်ဒီး business သ့ၣ်န့ၣ် မ့ၣ်အူတဒိးန့ၢ်ဘၣ်ဘၣ်မ့ၢ်နီၤ လၢအဝဲန့ၣ် Texas ဖဲန့ၣ်နီၤ အဝဲန့ၣ် utility tracker သ့ၣ်ပာ်ဖျါထီၣ်ဝဲဒၣ်နီၤ ဒီးအဝဲန့ၣ် လၢ Wednesday န့ၣ်နီၤ Texas ဒၣ်ဝဲနီၤ အဝဲသ့ၣ်မၤအါထီၣ်ဝဲဒၣ်မ့ၣ်အူသဟီၣ်န့ၣ်နီၤ 8000 megawatt မ့ၢ်နီၤ ဒီးအဝဲတဲဝဲဒၣ်မ့ၢ်နီၤ ကလၢဝဲဒၣ်လၢပှၤတကကွဲၢ်ဘျဲၣ်အဂီၢ်မ့ၢ်နီၤ ဒီး Texas န့ၣ်နီၤ မ့ၣ်အူတၢ်လီၢ်တနီၤနီၤ မ့ၣ်အူဟဲက့ၤ ဘၣ်ဆၣ်ဒီးယထံၣ်ဒၣ်ပှၤတနီၤပာ်ထီၣ်လၢ Facebook န့ၣ် အဝဲသ့ၣ်တဒိးန့ၢ်ဘၣ်ဒံးအမ့ၣ်အူဘၣ်မ့ၢ်နီၤ ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ ဟံၣ်ဖိဃီဖိတဒူၣ်န့ၣ် အဝဲသ့ၣ်နီၣ်ဝဲဒၣ်သိလ့ၣ်နီၤ နီၣ်ကါန့ၣ်နီၤ 230 mile နီၤ လၢအဝဲန့ၣ်တၢ်ဂၢၢ်နီၤ လၢကလဲၤစံၣ်ဝဲဒၣ်လၢတၢ်ကလၢာ်လီၢ်နီၤ ဒီးတဲဒၣ်လၢအအိၣ်ဝဲဒၣ်လၢဝ့ၢ်န့ၣ်နီၤ တၢ်ချံးဝဲဒၣ်ဒိၣ်မးနီၤ ဒီးလၢ Austin ဖဲန့ၣ်မ့ၢ်နီၤ, ဒီးတၢ်ချံးဝဲဒၣ်ဒိၣ်မးအဃိသတးန့ၣ်နီၤ အဝဲသ့ၣ်ဘိလီၤဝဲဒၣ်နီၤ, မ့ၣ်အူအီၤဒ်တန့ၢ်ဘၣ်ဒီးလၢဟံၣ်ပူၤန့ၣ်တၢ်ဂၢၢ်နီၤ, ဒီးအဝဲသ့ၣ်ဘိလီၤကါသိဒီးနီၤ လဲၤနီၣ်ဝဲဒၣ်သိလ့ၣ် လဲၤဝဲဒၣ်လၢဝ့ၢ်ဆူညါတဖျၢၣ်လၢ Royal City နီၤ, လၢအမိၢ်အိၣ်တၢ်လီၢ်လၢမ့ၣ်အူအဝဲန့ၣ်န့ၢ်အလီၢ်မ့ၢ်နီၤ. ဒ်န့ၣ်အသိးနီၤ ပှၤအဂၤတဂၤတဲဝဲဒၣ်နီၤ အဝဲသ့ၣ်နီၤ မံဝဲဒၣ်လၢသိလ့ၣ်ပူၤဒီတနၤလီၤနီၤ, ခီဖျိလၢဟံၣ်ပူၤန့ၣ် တၢ်ဂၢၢ်ဒိၣ်တလၢဒီးမ့ၣ်အူတဟဲဘၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်အိးထီၣ်ဝဲဒၣ်ကါစဲး ဒီးအဝဲန့ၣ်မၤကလၢၤဝဲဒၣ်အသးလၢကါ သိလ့ၣ်အပူၤမ့ၢ်နီၤ, အဃိသတးန့ၣ်နီၤ အဝဲန့ၣ် လီၤဂာ်ဝဲဒၣ်လၢနီၤ ကီၢ်အမဲရကၤဝဲနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ချံးနီၤ တဘျုးသီဒံး လီၤဆီဒၣ်တၢ်လၢကလံၤထံးတပၤနီၤ, ဒီးဟံၣ်တနီၤနီၤန့ၣ်နီၤ ခီဖျိလၢတၢ်ဂၢၢ်ဒိၣ်တလၢအဃိ ထံၣ်ပာ်လိသဲးဖးထီၣ်နီၤ, ဒီးအဝဲန့ၣ်အဟံၣ်အဝဲန့ၣ်အဖီလာ်သ့ၣ်န့ၣ် ဟးဂီၤနီၤ, ဒီးအဝဲန့ၣ် ခီဖျိလၢထံယွၤလီၤသ့ၣ်မတၤသ့ၣ်မ့ၢ်နီၤ. ဒီးပှၤတနီၤနီၤန့ၣ်နီၤ လၢအပူၤကွံာ်တနံၤအံၤန့ၣ် ပှၤသံဝဲဒၣ်လၢမ့ၣ်အူနီၤ, ကဲထီၣ်လၢတၢ်ဂၢၢ်အဃိန့ၣ် မ့ၣ်အူအဃိန့ၣ် ပှၤသံဝဲဒၣ်အိၣ်နီၤ, မၤကဲၤဝဲဒၣ်မ့ၣ်အူလၢ အဝဲန့ၣ် stove မ့ၢ်နီၤ, တၢ်ဖီအီၣ်လီၢ်ဧါနီၤ, ဒီးကဲထီၣ်ကလၢမ့ၣ်အူအီၣ်ဒီးတၢ်ဒီးသံအိၣ်နီၤ, ဒီးတနီၤနီၤန့ၣ် သူဝဲဒၣ် gas သ့ၣ်မတၤသ့ၣ်လၢ ကဖီဒၣ်ကမၤကလၢၤထီၣ်ဟံၣ်ဧါနီၤ, ဘျီနၢဘၣ်ဝဲဒၣ်တၢ်စုတၢ်ပျၢ်သဝံဒီးသံစ့ၢ်ကီးအိၣ်ဒီး လဲၤတုၤလၢတၢ်ဆါဟံၣ်သ့ၣ်စ့ၢ်ကီးအိၣ်နီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ်မူခိၣ်ကလံၤသီဂီၤနီၤ တၢ်အိၣ်သးမ့ၢ်နီၤ, ဒီးလၢ Tulsa, Oklahoma ဖဲန့ၣ်စ့ၢ်ကီးနီၤ, တဲဝဲဒၣ်အဝဲန့ၣ် ထံ အဝဲန့ၣ် ထံခိၣ်သန့အလီၢ် အတီၤ 100 မ့ၢ်နီၤ, ပာ်ဖျါထီၣ်ဝဲဒၣ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၤ တၢ်ဂၢၢ်ဒိၣ်တလၢအဃိမ့ၢ်နီၤ, အိၣ်ဝဲဒၣ်ဒီးအဝဲန့ၣ် ထံခိၣ်သ့ၣ်ဟးဂီၤမ့ၢ်နီၤ, လၢအဝဲန့ၣ် ပတဲတၢ်လဲၣ် တၢ်ပျၢ်လီၤဝဲဒၣ်ထံအခိၣ်သ့ၣ်လီၢ်သ့ၣ်မတၤသ့ၣ်မ့ၢ်နီၤ. ဒီး North Carolina ဖဲန့ၣ်စ့ၢ်ကီးမ့ၢ်နီၤ, Governor Roy Cooper နီၤ, အဝဲကဘိးဘၣ်ရၤလီၤစ့ၢ်ကီးဝဲဒၣ် state emergency နီၤ, ခီဖျိဝဲဒၣ်လၢနီၤ ကျဲသ့ၣ်န့ၣ်နီၤ ကဲထီၣ်ဝဲဒၣ်ဒ်သိးထံလီၢ်သကၤမ့ၢ်နီၤ, icy နီၤ, ဒီးအတဲဒၣ်ပှၤကဘၣ်အိၣ်ဝဲဒၣ်လၢဟံၣ်မ့ၢ်နီၤ, ဒီးအဝဲန့ၣ် ကတဲာ်ကတီၤသးနီၤ ဒ်သိးမ့ၣ်အူဖးအူမ့ၢ်လီၤပံာ်န့ၣ်နီၤ ကမၤကလၢၤသးအဂီၢ်ဒ်န့ၣ်သ့ၣ်တဖၣ်နီၤ. လၢ Texas န့ၣ်နီၤ ပှၤတနီၤနီၤန့ၣ် အဝဲသ့ၣ်လဲၤမၤန့ၢ်ဝဲဒၣ်သ့ၣ်မုၢ်ဒီး အဝဲန့ၣ်ကုၤထီၣ်ဝဲဒၣ်မ့ၣ်အူမ့ၢ်တနီၤနီၤန့ၣ်နီၤ အဝဲန့ၣ် အိၣ်ဝဲဒၣ်လၢသိလ့ၣ်ပူၤဒီးမၤကလၢၤထီၣ်ဝဲဒၣ်သိလ့ၣ်နီၤ, ဒီးတဲဒၣ်ခီဖျိလၢထံနီၤ တဟဲဘၣ်လီၢ်ဘၣ်စးဘၣ်နီၤ, အဃိသတးန့ၣ် ပှၤလဲၤပှ့ၤထံနီၤ လၢစဲးပူၤဒၣ်လဲာ်ထံတအိၣ်လၢၤဘၣ်အိၣ်နီၤ. အဃိသတးန့ၣ်နီၤ အဝဲန့ၣ် မူခိၣ်ကလံၤသီဂီၤတၢ်အိၣ်သးမ့ၢ်မၤဒ်န့ၣ် ပလီၢ်သးမ့ၢ်နီၤ, လဲၤပှ့ၤပာ်စၢၤထံ လဲၤပှ့ၤပာ်စၢၤအဝဲန့ၣ် gas ဒၢလၢပှၤဖီအီၣ်တၢ်မ့ၢ်နီၤ, ဒ်သိးပှၤမ့ၢ်လဲၤ campaign သ့ၣ်မတၤသ့ၣ် ပှၤဖီအီၣ်တၢ်မ့ၢ်နီၤ, လဲၤပှ့ၤပာ်စၢၤ ဒီးလဲၤပှ့ၤပာ်စၢၤအဝဲန့ၣ် သိလ့ၣ်အသိသ့ၣ်မ့ၢ်နီၤ, ဘိလီၤကးလၢသိလ့ၣ်ပူၤအဒိနဟံၣ်ပူၤ အဝဲန့ၣ် မ့ၣ်အူမ့ၢ်တဟဲဘၣ်နီၤ နအိးထီၣ်ဟံၣ်ထၢၣ်မ့ၢ်တန့ၢ်လၢၤဘၣ်န့ၣ် နအိးထီၣ်လၢနသိလ့ၣ်ပူၤဒီး နအိၣ်ကလၢၤသးကန့ၢ်အဂီၢ်မ့ၢ်နီၤ. ယတဲကန့ၣ်လီၤလၢ ယကစၢ်န့ၣ် ယသိလ့ၣ်ပူၤန့ၣ် ကါသိအိၣ်တ့ၢ်တစဲးဖိလီၤနီၤ, ဘျီဒ်န့ၣ် ယတပှ့ၤပာ်စ့ၢ်ကီးထံဘၣ်နီၤ. အဃိသတးန့ၣ် ပှၤမ့ၢ်လီၤဒိထံအဆိကတၢၢ်န့ၣ် ကမ့ၢ်ဝဲဒၣ်ယၤဒီး ပှၤမ့ၢ်သံအဆိကတၢၢ်န့ၣ် ကမ့ၢ်စ့ၢ်ကီးယၤလီၤ. ဒီးခဲအံၤန့ၣ် ယကပျးန့ၢ်သုအဝဲန့ၣ် တၢ်ဂီၤတစဲးဖိမ့ၢ်နီၤ, ဘၣ်သ့ၣ်သ့ၣ်သုထံၣ်လံမ့ၢ်နီၤ. ယထံၣ်ဝဲဒၣ်လၢ page တဘျုးခါပာ်ဖျါထီၣ်ဝဲဒၣ်နီၤ, အဃိသတးန့ၣ် မ့ၢ်ပှၤပာ်ဖျါထီၣ်ဆိဖဲလဲၣ်ဂၤတသ့ၣ်ညါဘၣ်, ဘၣ်ဆၣ်ဒီးအဝဲန့ၣ် ပစံးဘျုးလၢအဝဲသ့ၣ်ပာ်ဖျါထီၣ်ဒီးပထံၣ်ဘၣ်နီၤ, နကွၢ်ဝဲဒၣ်နီၤ ပှၤကညီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးနီၤ လၢပှၢ်ပူၤဒၣ်လဲာ်နီၤ, အဝဲသ့ၣ် တပတုာ်ဝဲဒၣ်တၢ်ဖံးလိမၤဒိးဘၣ်နီၤ, တပျဲဝဲဒၣ်အဝဲန့ၣ် ပတဲတၢ်လဲၣ် ဒုၣ်ဒါပယီၤအတၢ်မၤအၢမၤနးပတုာ်အဝဲသ့ၣ်လၢတၢ်ဖံးလိမၤဒိးဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ယတဲဝဲဒၣ်သူၣ်ဘီၣ်သးစၢ်အိၣ်ဖဲအံၤသ့ၣ်တဖၣ်နီၤ, လဲၤထီၣ်ကၠိလဲၤဒိးဝဲဒၣ် bus ကါနီၤ, မ့ၢ်ပၢၢ်ထီၣ်တမုာ်ဘၣ်နီၤ ထီၣ်ကၠိတၢ်ကၢၣ်ဒိၣ်မးနီၤ, လဲၤလၢကၠိပှၤဒ်အီၣ်ဝဲဒၣ် lunch နီၤ, ပှၤဒ်အီၣ်ကိးပီမိၢ်အီၣ်ဝဲန့ၣ် တၢ်နံၤထံမ့ၢ်ဧါနီၤ, လဲၤထီၣ်ကၠိတၢ်ကၢၣ်နီၤ, ဘၣ်ဆၣ်ဒီးနီၤ နကွၢ်အဝဲသ့ၣ်နီၤ, အဝဲသ့ၣ်တဖၣ်န့ၣ်နီၤ တဘၣ်တဲလၢလဲၤထီၣ်ကၠိလၢ bus ကါတဂ့ၤနီၤ, တဘၣ်တဲလၢအီၣ်ကိးပီမိၢ်ဒီးအီၣ်တၢ်နံၤထံတဂ့ၤနီၤ, လၢသ့ၣ်ခီၣ်ထံးဝးခီၣ်ထံးနီၤ, အဝဲန့ၣ် ဒီးလၢဖုဒါအလိၤနီၤ အဝဲသ့ၣ်မၤလိတၢ်မ့ၢ်နီၤ. အဃိသတးန့ၣ် ပှၤဒ်သိးဒ်သ့ၣ်တဖၣ်နီၤ, အဝဲသ့ၣ်မ့ၢ်တဟ့ၣ်အဃၣ်ဘၣ်နီၤ, အဝဲသ့ၣ်တတူၢ်ဆူၣ်ဘၣ်န့ၣ်နီၤ, ပဝဲလၢအိၣ်လၢအမဲရကၤ လၢ Canada, Sweden, Norway, Australia သ့ၣ်တဖၣ်န့ၣ်နီၤ, ပတူၢ်ဆူၣ်သးအလီၢ်တအိၣ်နီတစဲးဘၣ်မ့ၢ်နီၤ, ဒီးပကဘၣ်ဂဲၤဆၢထၢၣ် ပကဘၣ်မၤဒိၣ်ထီၣ်လဲၤထီၣ်သး လၢပကစၢ်အဂီၢ်, ဒီးလၢပကမၤစၢၤက့ၤဝဲဒၣ် အဝဲန့ၣ် ပပှၤကလုာ်လၢအဘၣ်ကွၢ်ဆၢၣ်မဲာ်ဒံးတၢ်ဒ်န့ၣ်သ့ၣ်တဖၣ်အဂီၢ်နီၤ. တၢ်ဘျုးဒိၣ်မး တနံၤညါအံၤန့ၣ် တၢ်ကစီၣ်ကမ့ၢ်ဒၣ်ပှဲၤအံၤလီၤနီၤ. နၤလၢအဂ့ၤကိးဂၤဒဲးနီၤ, ပှၤလၢအမ့ၢ်ကွၢ်ဝဲဒၣ် တၢ်ကစီၣ်လၢ Daily Karen News YouTube channel န့ၣ်နီၤ, သုမ့ၢ်တ subscribe ဘၣ်ဒံးဘၣ်န့ၣ် subscribe လၢ video ဖီလာ်နီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment တဖၣ်န့ၣ်တက့ၢ်. သုမ့ၢ်ကွၢ်ဒၣ်လၢနီၤ ကီၢ်သူလ့ၤ Today နီၤ, အဝဲန့ၣ် channel ဒီး Facebook page န့ၣ် share စ့ၢ်ကီးတၢ်ကစီၣ်ဒီးကွဲးလီၤစ့ၢ်ကီးဒၣ် comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး အသီတဘျီကဒီး bye bye.